ဝဲပယီၤ, စးယါတၢၢ် စးယါတၢၢ်, တဲဝဲဟးဃု, ဟးဃုစးယါလဲၣ်လီၤ. ပတဲလၢ ယီၤလၢတံၢ်နံၤလဲၣ်ကု, စးယါတၢၢ်ဟဲဒီး, ယနံၤ, စးယါတၢၢ်ဘၣ်ဝံၤလီၤ, နဒ့ခံပြၢမနၤပြၢနကွၢ်, တဆၢ, စးယါတၢၢ်, ပယီၤစးယါတၢၢ်အိၣ်ဖဲလဲၣ်, စးယါတၢၢ်, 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 ဖဲလဲၣ်စးယါတၢၢ်, ဖဲလဲၣ်အိၣ်, အိၣ်ဘၣ်နီၤ, စးယါတၢၢ်တဂၢၢ်ဘၣ်ဒုးတၢၢ်, ပယီၤလၢတံၢ်ဖးန့ၣ်ဒီး ပှၤတဂၤ, ဘိကဖျါအီၤဒီး, ပူပူ, ပူပူပူ, ပူပူ, ပူပူပူ, ဘၣ်က့ၤဖၠးဝံၤလီၤ နတၢ်ဖဲမုၢ်ကၢၤ, ဘၣ်ဖၠးအံၤစးယါတၢၢ်, စးယါတၢၢ်, ပယီၤဟးဃုစးယါတၢၢ်လဲၤကူၣ်ဒီးမဟါ, စးပျၢ်ကမူၣ် ယဟဲပာ်မနုၤကလဲၣ်, ပအီၣ်လၢခံဂၤ အိၣ်လီၤ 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 အိၣ်လီၤ, လဲၤထီၣ်တြီၤလီၤ ဝဲဘျုးထံဝံၤလံ. ဖးန့ၢ်ဝဲ, ဖးန့ၢ်ကဒီးလံ, တၢ်ဖးန့ၢ်, တၢ်ဖးန့ၢ်ဒီး, နမၤတန့ၢ်. စးယါ, စးယါတၢၢ်, လၢဒီး, လၢဒီး နဒိဘၣ်နံၤလဲၤကူၣ်လၢဒီး, နကွၢ်အဒံချံဖျိးဒီးလၢတၢ်ကျိ, ပှၤကညီသ့ၣ်, ပူၤဒၣ်န့ၣ်, ဒ်မၤဝဲ, အယံၤအဝဲတၢ်ဒီး, အယီၤကၢ်ဟါဒီး, အါလီၤလီၤ. ပှၤမ့ၢ်တမၤတၢ်နီတဂၤ ကွဲးယၤ, ဒ်မၤဝဲဒ်ကလၢာ်, တၢ်ခါတီၢ်တဘူၣ်ဘၣ်, တီၢ်ထီၣ် YouTube ဝဲ နပျးလၢဒ့ၣ်ချံ နကွၢ်ယၤ, အဖျီၣ်ခံဖိန့ၣ်ဒိၣ်ဧါ, ဖျါထီၣ်လံ, မၤတက့ၢ် ကဘၣ်ကၠီၣ်ယဖိ, အီလုၢ် အီလုၢ် အီလုၢ်, လီၤက့ၤလီၤတဲာ်ဒီး, ဘျဲလံဘျဲ နကွၢ်ယၤ အဖျီၣ်ခံဖိဒိၣ် နကွၢ် ဟဲကီး, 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 ဟဲ, လၢယၤ, တကွၢ်လၢဖျိး, ပမုၢ်ဂၤယီၢ်တုၤလံနၤဧၢ, ပမုၢ်ဂၤယီၢ်, ပဆှၢပမုၢ်ဂၤယီၢ်တုၤလံ, လၢန့ၣ်ပမုၢ်ဂၤယီၢ်က့ၤလၢန့ၣ်လံ. တၢ်လီၢ်ပၢ်အံၤ, ဆိလီၤကါခံန့ၢ်ဝဲသိး ကဲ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 , ဘၣ်လဲၣ်တသ့, နထၢမနုၤခွါမုၣ်, ခိးပာ်ထီၣ်ဝံၣ်, ပလိတခါလီၤ ဘၣ်ယိၣ်ကဘၣ်, န့ၣ်ဘၣ်, ဘၣ်ပျီမး, ဘၣ်ပျီ, ဘၣ်အတၢ်ခိၣ်ဝဲဒိၣ်တလၢ, န့ၣ်ဘၣ်ပှၤ, ကဲပှၤပှၤထံၣ်လၢကျဲမး, အဝဲကသုးလၢဝဲတပျၢ်မး, မ့ၢ်န့ၣ်, လၢတပျၢ်လီၤ, ကနါဒီးနဟံၣ်လီၤနီၤ, ဟဲလဲၤဟးဘၣ်လၢပအိၣ်တဘျီဘျီ ကိညၣ်ဝဲနၤ, မုၢ်ကွၢ်လဲၤဟဲဆှၢမုၢ်ဂၤဒါတလဲၤလဲၤ ယတဲနၤလၢန့ၣ်, လူန့ၣ်, လဲၤဒၢ, ကဟးကိးတန့ၢ်ညီ, ဟးကိးတန့ၢ်ညီဘၣ်အံၤ မုၢ်ဂၤဒါထီၣ်လီၤဟဲ, မုၢ်ဂၤဒါ, အိၣ်ဟီၣ်ခိၣ်လီၢ်ဖဲပှၤအိၣ်ဒံးလၢကွဲၤဒံးဒီး, ပှၤတဆါဘၣ်ပှၤတၢ်လီၢ်မး ယတဲမး, တၢ်အံၤခိၣ်ဝဲတယီၤဧါ, တၢ်လီၢ်ဘၣ်အံၤ ဟဲအိၣ်မူယလီၢ် ပာ်ဒိတၢ်လီၢ်တၢ်ကျဲမ့ၢ်နီၤ, ကစၢ်တၢ်, ဘၣ်ဒၢထံဘၣ်ထံပဲာ်ဟဲဒီး, ထံပဲာ်ဟဲကသိးလၢပအိၣ်န့ၣ်, တၢ်လီၢ်ပၢ်အံၤ နဟဲဟးဘၣ်လၢဘၣ်ယၤဘၣ်, ယဟဲလၢကံၣ်လၢစဲးကဲၤခါ ယဟဲဆှၢဘၣ်, ယိၤတံၤပာ်မၢ်အိၣ်တဂၤန့ၣ် အသးပှၢ်ပှၢ်တဂၤ ကဲပာ်မၢ်တဂၤန့ၣ်, ဟဲထၢဟဲက့ၤထၢတခိးသၣ်, နကွၢ် အခီၣ်ဆါယလီၤ, နကွၢ်န့ၣ်, နဆၢထၢၣ်, ဖုယီၢ်ဒီးကါဒီးခီၣ်ဘှံးဒီး, ယတခိးဖးထီလီၤဝံၤ, ခိးဖိ, တခိးနၢမူ, ခိးပှၢ်ကျါကျီၢ်အီၣ်ရၢၢ်န့ၣ်ဧါ, တခိးအဲၣ်ပၢၣ်, မ့ၢ်ဧါ, ဖဲယီၤ, ဖဲလဲၣ်, ပှၤကိး rubber ခါန့ၣ် ဖဲလဲၣ်တီလဲၣ်တဲ, လၢ နီၢ်အမုၢ်စ့ဟဲဟံးဟီၣ်ခိၣ်ဟံၣ်ဖျၢၣ်န့ၣ်, နီၢ်ဖိဟဲဟံး, ဟံၣ်ဖဲလဲၣ်ဖျၢၣ်လဲၣ် ပျးထံနီၤခဲကီး တၢ်ပၢ်လူၤကံၣ်လၢစဲးကဲၤ ယဟဲဘၣ်, ယဟဲဆှၢပှၤကညီ, မၤတံၤပာ်မၢ်ဒီး ယဟဲဆှၢဘၣ်အဖိဒိၣ် မၤတံၤတဂၤ, တံၤတဂၤ ယဟဲ, ယသ့ၣ်ညါ, ယဟဲဘၣ်ဘျုးဘျီညါ, တၢ်မ့ၢ်ပတသ့ၣ်ညါလီၤသးဒီးနသုဒံးတဖၣ်န့ၣ်, တၢ်ပၢ်မတၤတဂၤကျိးလီၤအံၤ ဟ့ၣ်နၤတလါယဲၢ်ပီၢ်, ဖဲလဲၣ်နီၢ်စဲ, အိၣ်တ့ၢ်အီၣ်မူကတိၢ်ဝံၣ်မး, ဖီ ဖုယီၢ် ဖုယီၢ်, ဖုယီၢ်ဟဲဟးလၢအသိၣ်မုၢ်ဟံၣ်လံ လၢအသိၣ်ဟံၣ်လံ, အသိၣ်မုၢ်နၤယီၢ်ဖးန့ၣ်ဒီး, တပျၢ်နီတထံၣ်လၢၤဘၣ်ဝဲဒုးနီၤ, ဝဲဖုယီၢ်, ဟဲက့ၤတုၤလၢဟံၣ်လံ, အယၤ, ပှၤ တဲဝဲဒၣ်ဟဲက့ၤတုၤလၢဟံၣ်လံ တပျၢ်လၢၤဘၣ် သ့ၣ်ညါစးယၤတၢၢ်က့ၤဒီး, ဒီးနစဲးကဲၤလီၤဂၤ ယမၤစဲးကဲၤလီၤမး, ကနါဒီးနဟံၣ်အိၣ်ကလံၤတီၢ်ထံဆးဒီး, ဟံၣ်တ့တဝံၤဒံးလီၤပှီၤလံမ့ၢ်ဝဲလဲၣ်, နဖိမုၣ်လၢန့ၣ်, ဒီးစဲးကဲၤတခိၣ်, လံ ဒီး စဲးကဲၤတခိၣ် အယီၢ်ဒ်သိးဒီး ပှၤမုၣ်ကရၢခိၣ်စဲးကဲၤလီၤမးကွၢ်အံၤ, ဒီးဖဲမုၢ်ကီၢ်စဲဒ့အဒၢးတၢ်ခိၣ်အံၤ, ပတ့န့ၣ် ဖုယီၢ်ကွၢ်တၢ်ခိၣ်အံၤ, ဖုယီၢ်လဲၤခး နလဲၤခးမတၤတဂၤလဲၣ်, ခးနီၢ်ကၠီတိၢ်, ခးပ့ၢ်ဝဲလၢနီၢ်ကၠီတိၢ်, ဖိခွါမၤဂၢပျံၤဟဲဒံးမိၢ်ဒဲး, တၢ်ဖးလၢယဒီး မ့ၢ်တဖးလၢနဘၣ်ဘျ့ကွၢ်န့ၣ် တဘျ့အိၣ်သၢကါ, တဘျ့အိၣ်သၢကါ, ပျဲက့ၤကၠီ, နပျၢ်ထံန့ၣ်, မၤလဲၣ်, နပျၢ်ထံ, နပျၢ်ထံပလ့မၤပ့ၢ်, က့ၤလဲၣ်မ့ၢ်မ့ၢ်ဟဲဆါတဲန့ၣ် မၤခီလဲၣ်ညါမး, က့ၤတီၢ်ညါမး, က့ၤတီၢ်ဒီးက့ၤတီၢ်ဖဲ ပာ်န့ၢ်နၤဘၣ်ဘၣ်, ပှၤဟဲဆါဆါတဘၣ်ဘၣ်, တမ့ၢ်ဘၣ် ခီလဲၣ်န့ၣ်မး, ခီလဲၣ်န့ၢ်နၤကလီၤ, ပှၤမ့ၢ်ဟဲတီၢ်လၢကါ ပှၤခီလဲၣ်န့ၢ်မး ပလ့န့ၢ်ဧါ, န့ၢ်ဒၣ်ထံမး, ထီလဲၣ်န့ၢ်ဧါ, တဲဘၣ်, ပတိကိၢ်, ညါသိး, ညါသိးလီၤ, ကွၢ်ဖုယီၢ်ဟံၣ်ကနါဒီး, ဖုယီၢ်, နဟံၣ်ကနါဒီးဖုယီၢ်, မုၢ်ဂၤယီၢ်ဟံၣ်နကွၢ်, ဖုယီၢ်, နမ့ၢ်လဲၤအံၣ်ဆါဘၣ်ကးပ့ၤအမဲာ်နီၤ, ကးပ့ၤအမဲာ်ချံခံတိၢ်အံၣ်ဆါဃဲ, ဖဲလဲၣ်တီလဲၣ် ပဟဲတုၤလံခဲဒုး, ပက့ၤကဒါခဲခဲမး.